ဖးဖီဒီး Ethernet လၢကလီၤ, ဒီးဒိၣ်ထီၣ်ဝဲဒၣ်လၢ လဲၣ်, ဘၣ်အိၣ်ဃူဝဲတကပၤဒ်လၢဘၣ်လဲၤလဲၤလီၤသးဒ်နီၤ, ခီ Ethernet ဝဲစ့တစ့သ့ၣ်ဘၣ်နီၤ အဝဲဒၣ်ဘၣ်သ့ၣ်ကဒုနီၤ, အဃိန့ၣ် တမံၤမံၤယကဒုးကနၣ်သုလၢ radio ကရဲတၢ်ကစီၣ်တစဲးဖိနီၤ မ့ၢ်ဘျီဒ်ယကတဲပှၤထွဲထီၣ်က့ၤအခံတစဲးဖိမးနီၤ, တၢ်အိၣ်သးတကီၢ်ခါလၢဒုၣ်ဒါပယီၤဟဲထီၣ်လၢသုးက့လွံၢ်န့ၣ်ဒ်လဲၣ်နီၤ, ပကနၣ်သကိးသ့နီၤ, မ့ၢ်ဘျီဒ်ဒီးယကတဲထွဲက့ၤအခံတစဲးဖိ ကနၣ်ကနၣ်, ကဲကနၣ်ကွၢ်ဒ်နီၤ. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ Radio Karen. ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, အခဲအံၤတၢ်ဂ့ၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် လၢကထီၣ်ဒိၣ်စိဝဲထံခံကီၢ်ဆၢအဂီၢ် သုးကီၣ်ကးအသုးကျိၤဟဲထီၣ်ဝဲတဘိ ပှၤနီၣ်ဂံၢ် 200 ဘျဲၣ်အဂ့ၢ်န့ၣ်လီၤ. တကီၢ်ခါခဲအံၤန့ၣ် သုးကီၣ်ကးအပှၤသ့ၣ်တဖၣ် လၢကထီၣ်ဒိၣ်စိက့ၤဝဲဒၣ်ထံခံကီၢ်ဆၢဟီၣ်ကဝီၤအဂီၢ် သုးကီၣ်ကးအသုးပာ်ဖှိၣ်သုးကျိၤတဘိ ပှၤနီၣ်ဂံၢ် 200 ဘျဲၣ် အိၣ်ကတဲာ်ကတီၤထီၣ်သးဖဲ ဝ့ၢ်မတါလၢ ကစးထီၣ်ဟူးဂဲၤဝဲဒၣ်အဂ့ၢ် သ့ၣ်ညါဘၣ်လၢသုးက့လွံၢ်အပှၤဘၣ်မူဘၣ်ဒါအအိၣ်န့ၣ်လီၤ. တၢ်ကလုၢ်လီၤလၢအဝဲသ့ၣ် သုးဝဲၤလီၢ်ခိၣ်သ့ၣ် လၢကဘၣ်ဟဲထီၣ်ဒိၣ်စိက့ၤဝဲဒၣ်ထံခံကီၢ်ဆၢဟီၣ်ကဝီၤအဃိ တကီၢ်ခါခဲအံၤ ပယီၤသုးအဂၤ 200 ဘျဲၣ် ဟဲတုၤဝဲဒၣ်လၢဝ့ၢ်မတါလံအဂ့ၢ် သုးက့လွံၢ်သုးက့ခိၣ် သုးခိၣ်ကျၢၢ်ဖိစီၤဖိလ့ စံးဘၣ်ဝဲဒၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. အဝဲစံးဝဲဒၣ်လၢ ပယီၤသုးန့ၣ်ဟဲတုၤဖဲဝ့ၢ်မတါ ခီဖျိအတၢ်ရဲၣ်တၢ်ကျဲၤအိၣ်လၢ ကဘၣ်လဲၤထီၣ်ဟံးန့ၢ်က့ၤထံခံန့ၣ်လီၤ. အတမ့ၢ်လၢညၣ်ပျၢ်တကပၤဘၣ်. အသုးကျိၤအိၣ်တဘိ ပှၤနီၣ်ဂံၢ်ကအိၣ် 200 ဘျဲၣ်န့ၣ်လီၤ. အဝဲသ့ၣ်အတၢ်နဲၣ်လီၤဟဲဝဲလၢ အသုးဝဲၤလီၢ်ခိၣ်သ့ၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပယီၤအံၤ အိၣ်ဒီးထံယိၤကဘီသန့ အတၢ်တိာ်ကျဲၤဒီး ထံခံကျဲအံၤ မ့ၢ်ဝဲဒၣ်အ့ရှၢၣ်ကျဲမုၢ်ဖးဒိၣ်အဃိ အရ့ဒိၣ်ဝဲဒၣ်လၢအဝဲသ့ၣ်အဂီၢ်အဖီခိၣ် အဝဲသ့ၣ်ကဘၣ်ဟဲထီၣ်ဟံးန့ၢ်ဝဲဒၣ်န့ၣ်လီၤအဂ့ၢ် စံးဝဲဒၣ်န့ၣ်လီၤ. ထံခံကီၢ်ဆၢပယီၤသုးကလၢၤအံၤန့ၣ် ဖဲအပူၤကွံာ်လါမ့ၤ 9 သီအနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့လွံၢ်တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ကွံာ်ဝဲဒၣ်အသိး ထံထၣ်ပယီၤသုး အဒုးယၤသုးကလၢၤစ့ၢ်ကီး ဖဲအပူၤကွံာ်လါအ့ဖြ့ၣ် 19 သီအနံၤန့ၣ် KNLA သုးက့လွံၢ်တီခိၣ်ရိၣ်မဲ သုးပာ်ဖှိၣ်ထီၣ်မၤန့ၢ်ကွံာ်ဝဲဒၣ်အဃိ ဒ်သိးသုတဘၣ်တူၢ်ဃာ်ကွံာ်ဝဲဒၣ်ဟီၣ်ကဝီၤ တၢ်ဒိၣ်စိဒ်အံၤအဂီၢ် ပယီၤသုးစးထီၣ်ဟူးဂဲၤဝဲဒၣ်ဒ်အံၤလီၤအဂ့ၢ်န့ၣ် သုးက့လွံၢ်အပှၤဘၣ်မူဘၣ်ဒါစံးဝဲဒၣ်စ့ၢ်ကီးန့ၣ်လီၤ. လၢန့ၣ်အမဲာ်ညါ ဘၣ်ဃးဒီးပယီၤသုးအသုးကျိၤဟဲထီၣ်ခဲအံၤန့ၣ် တၢ်ကစီၣ်ဟးထီၣ်ဝဲဒၣ်လၢ KNLA သုးက့လွံၢ်ဒီး ပယီၤသုးပာ်ဖှိၣ်ထီၣ်သး ကလဲၤထီၣ်ဟံးန့ၢ်က့ၤဝဲဒၣ်ညၣ်ပျၢ်သုးကလၢၤလၢ KTLA အိၣ်ဆီလီၤသးခဲအံၤအဖီခိၣ်န့ၣ် You can get almost any roll on Uber Eats, like bread rolls, toilet rolls, sausage rolls. ခီ sorry နီၤ အဝဲတၢ်ခါဝဲ Christmas မး ကဲဝဲဒၣ်ဝဲ app တခါန့ၣ် အဝဲဟဲပံးပူၤဝဲ I could do action. Sorry တၢ်န့ၣ်ယတသ့ဒၣ်တခါ အိၣ်ဆီလီၤသးခဲအံၤအဖီခိၣ်န့ၣ် တမ့ၢ်တၢ်အမ့ၢ်အတီဘၣ်အဂ့ၢ် သုးခိၣ်ကျၢၢ်ဖိစီၤဖိလ့တဲအါထီၣ်စ့ၢ်ကီးဝဲဒၣ်ဒ်အံၤန့ၣ်လီၤ. စံးဝဲဒၣ်လၢ ပှၤတလဲၤလၢညၣ်ပျၢ်ဘၣ်, မတဂၤမးတလဲၤဘၣ်, ပဝဲစ့ၢ်ကီးပတလဲၤဘၣ်, ကီၤလၤဖိ ကိးသုးခိၣ်အဲၣ်ခွံ တဲဝဲလၢသးလဲၤထီၣ်ဝဲန့ၣ်အဃိန့ၣ် အိၣ်ဝဲဒၣ်န့ၣ် ပကလဲၤအိၣ်မၤမနုၤလဲၣ်. ကွၢ်လၢအကမၤဝဲန့ၣ် ပတလဲၤမၤပံးပူၤအီၤဘၣ်. မ့မ့ၢ်ညၣ်ပျၢ်တခါန့ၣ် ကွၢ်လၢအဝဲသ့ၣ်ကမၤဝဲလီၤ. အခဲအံၤပယီၤသုးဟဲထီၣ်ခဲအံၤန့ၣ် KTLA လၢအဘၣ်သးခးပယီၤ မ့ၢ်ဒိးတြီဆၢခးစၢၤန့ၣ် ခးသ့လီၤ. ခးသကိးဒ်သိးသိး ကျဲတဘိအံၤဖးထီညါ ဟဲထီၣ်မ့ၢ်တိၢ်ဒီးပှၤန့ၣ် ပကခးစ့ၢ်ကီးလီၤ. ညၣ်ပျၢ်န့ၣ် အရ့တဒိၣ်လၢ ညၣ်ပျၢ်န့ၣ်အရ့တဒိၣ်လၢ ပယီၤသုးအဂီၢ်ဘၣ်အဂ့ၢ် စံးဝဲဒၣ်စ့ၢ်ကီးန့ၣ်လီၤ. ဖဲအပူၤကွံာ်လါမၤရှးထီၣ်သီအဆၢကတီၢ်န့ၣ် သုးကီၣ်ကးအခိၣ် မင်းအောင်လှိုင် လဲၤဝဲဒၣ်ဆူရၢၡါကီၢ်အဆၢကတီၢ် ပှၤဂၢၢ်ပာ်ကျၢၤဝဲလၢ ကပာ်ဖှိၣ်မၤသကိးတၢ်ဒီးရၢၡါထံကီၢ် လၢတၢ်ကတ့ထီၣ်ဝဲဒၣ် ဒဝဲၢ်ထံယိၤကဘီသန့ဒီး လၢတၢ်တိာ်ကျဲၤဝဲအံၤအဂီၢ် ထံခံအ့ရှၢၣ်ကျဲမုၢ်အံၤ အရ့ဒိၣ်ဝဲဒၣ်လၢ သုးကီၣ်ကးကမၤလိထီၣ်ပာ်ထီၣ်ဝဲဒၣ် တၢ်တိာ်ကျဲၤဝဲအံၤအဂီၢ်အဂ့ၢ် သ့ၣ်ညါဘၣ်လၢသုးက့လွံၢ်အပှၤဘၣ်မူဘၣ်ဒါအအိၣ်န့ၣ်လီၤ. Okay, တၢ်သုနၢ်ဟူဘၣ်အသိးမ့ၢ်ဧါနီၤ. Sorry နီၤ, ဖဲမ့ၢ်ကဒုးကနၣ်သုန့ၣ် အဝဲကဲဝဲဒၣ်လၢကီၤလီၤဝါကျိာ်ဟဲသီၣ်တၢ်ကဲဒၣ်တၢ်ကြေညာနီၤ, အဝဲဒၣ် ဒ်သိးသုမ့ၢ်ကွၢ် YouTube မ့ၢ်ဂ့ၤ ခီဖျိလၢအဝဲဒၣ် reel မ့ၢ်သ့ၣ်တဖၣ်န့ၣ် အိၣ်ဒီးဝဲဒၣ် ad န့ၣ် ပှၤတဲ โฆษณา မးနီၤ. အဃိန့ၣ် ယကတဲပၠးသုလံ ဒီပုၢ်ဝဲၢ်ခွါ ယသးပ့ၤနီၣ်မံၤလံနီၤ, အဝဲ KIC တဂၤ ပှၤတၢ်ကစၢ်တဲဝဲလံမးနီၤ, KNU မ့ၢ်မၤတၢ်ဘၣ် သးဘၣ်အိၣ်ဃူလီၤ, KNU မၤတၢ်မ့ၢ်တဘၣ်န့ၣ် သးဘၣ်အိၣ်ဃူလီၤ. အခီပညီန့ၣ် ဘၣ်တဲန့ၢ်အလၢအဘၣ်လဲၤလၢလီၤ, အတဘၣ်န့ၣ် ဘၣ်တဲလၢအဘၣ်လီၤလဲၤန့ၣ်မးနီၤ. အဝဲတဲဒၣ်လၢပယီၤသုးန့ၣ် ဟဲတုၤဝဲဒၣ်လၢ ဝ့ၢ်မတၤ အဝဲဒၣ် တုၤဃီၤလံ ဂၤ 200 ဘၣ်ဃးဝဲလဲၣ် ပယီၤသုးတလၢလၢဝ့ၢ်မတၤဖးယံာ်လံ တုၤဃီၤလၢညၣ်ပျၢ်ထါလၢာ်လံ, ဆိပတကျၢၤဘၣ်နီၤ. နဝဲဒၣ်နကၠီၤရိမ့ၢ်ဂ့ၤ ကိးလၢအဲၣ်ကလုာ်ဒိၣ်ခိၣ်တဂၤဃီန့ၣ် လဲၤတဂၢၢ်ဃာ်ဝဲဒၣ်လၢညၣ်ပျၢ်ထါဖးယံာ်လံ. ကျဲဘၣ်ဃးလၢအဝဲဒၣ် ယကွဲးနီၣ်ဃာ်မး သုးက့လွံၢ်တဘ့ၣ်န့ၣ် အဝဲဒၣ်ကျဲဘၣ်ဃးလၢတီၤသိလိတုၤလၢဝၣ်ကူးန့ၣ် အဝဲဒၣ်ကမျၢၢ်လ့လိာ်တသ့ၣ်နီတဂၤဘၣ်. အဝဲသ့ၣ်ပယီၤပြးလၢာ်လံ, ပယီၤဝဲန့ၣ်မ့ၢ်လၢကအိၣ်ဃီဃာ်ပယီၤတမ့ၢ်ဘၣ်, ပယီၤဝဲဒၣ်လၢ အိးထီၣ်န့ၢ်ပယီၤကျဲ ဒ်သိးလၢထံဖိကီၢ်ဖိကမျၢၢ်သုတထံၣ်တဂ့ၤ, ဒ်သိးကမျၢၢ်သုတ အဝဲဒၣ် ဆၢတၢ်ကစီၣ်တဂ့ၤမး အဃိန့ၣ် အဝဲသ့ၣ်ပျံၤကျဲန့ၣ် တဲဝဲဒၣ်လၢ အဝဲတပျဲဒုၣ်ဒါဟဲဘၣ်လီၤ. နီၢ်ကီၢ်န့ၣ် ခဲခဲန့ၣ် ဒုၣ်ဒါအိၣ်ဃုာ်ဒီးအဝဲသ့ၣ်တပူၤဃီလံမး ညၣ်ပျးထါန့ၣ်နီၤ, တမ့ၢ်လၢဝ့ၢ်မတၤလၢၤဘၣ်နီၤ. ပယီၤန့ၣ်အိၣ်လၢဝ့ၢ်မတၤန့ၣ် အိၣ်ဒၣ်တၢ်ဒီဒူၣ်လီၤ လၢဟဲထီၣ်ကျါဟဲထီၣ်လီၤမးနီၤ. အဝဲသ့ၣ်တခးဘၣ် ကျဲဒီတဘိ ပယီၤဟဲထီၣ်တုၤလၢညၣ်ပျးထါသုတခးဝဲ တဲလၢကခးပယီၤ အဃိန့ၣ် အဝဲတဲတမျိုးမၤတမျိုး ဘၣ်ဆၣ်သနာ်က့ဖဲအဝဲသ့ၣ်ကတဲဝဲဒၣ် မ့မ့ၢ်လၢ KTLA အဝဲဒၣ် ဆၣ်ကဆီသုးခိၣ်ခွံဒီးပှၤသ့ၣ်တဖၣ်ဒ်တနာ်အဝဲသ့ၣ်ဘၣ်, မရၤမးတနာ်အီၤသုတၢ်ကစီၣ်ဘၣ်နီၤ. အဝဲတဲဝဲဒၣ်လၢကၠီၤဖိလ့တဲဝဲဒၣ် အဝဲသုးခိၣ်ဖိလ့တဲဝဲဒၣ်လၢ ပယီၤန့ၣ် ကဟဲထီၣ်ဟံးန့ၢ်က့ၤထံခံသ့ၣ်တဖၣ်န့ၣ် ကမ့ၢ်ကတဲနီၤ. ပလီၤကၠီၤဖိလ့တဲလီၤဖျီ တနၢ်ဟူကၠီၤဖိလ့တၢ်ကလုၢ်သီၣ်နီတထံၣ်ဘၣ် အိၣ်ဟးထွ့ထီၣ်ဝဲဒၣ် ဘျီလၢခံကတၢၢ်တဲဒၣ်ပှၤဘီမုၢ်ဘၣ်ဒါလၢသုးက့လွံၢ်တဲထီၣ်ဝဲဒၣ် တၢ်တဲန့ၣ် အတၢ်ကစီၣ်န့ၣ် ခိၣ်ခိၣ်ခံခံဖဲန့ၣ် အဃိန့ၣ် အဝဲကွၢ်လၢ KIC တၢ်ကစီၣ်ကတဲန့ၣ် မရၤမးတနာ်အီၤဘၣ်, ခရဲစိတနာ်အီၤဘၣ်. ဘၣ်မနုၤခဲခဲသုတၢ် ဒုးဂ့ၤမးန့ၣ် အိၣ်တခါလၢသုတဲအၢ မ့မ့ၢ်လၢပယီၤဟဲထီၣ်လံဒီးခးတကိးကျဲဒီတဘိန့ၣ်သ့, ဘၣ်နီတမံၤဘၣ် KTLA တကခးတၢ် မ့မ့ၢ်ဒုၣ်ဒါပယီၤတၢ်ဂ့ၢ်ကီတအိၣ်ဘၣ်မးနီၤ. ဒ်လဲၣ်ဒ်လဲၣ်တမံၤတမံၤနာ်က့ လၢ KTLA ကနာ်အီၤသုအဂီၢ်ဒီး တၢ်တဲအိၣ်တၢ်နာ်တအိၣ်ဘၣ်ဝဲန့ၣ်မးနီၤ. ထံခံဒီး ပယီၤကဟဲက့ၤဒိၣ်စိ ကဟဲက့ၤထီၣ်ဟံးန့ၢ်က့ၤထံခံ, ထံခံဒီးပယီၤသုးအိၣ်လံဃာ်လံဒီး သုက့ၤဒုးအိၣ်ဒၣ်ပယီၤသုးလၢာ်လံ, ထံထၣ်ဒီးပယီၤသုးအိၣ်လၢာ်လံစခါ, သုလဲၤထီၣ်န့ၢ်ကျါပယီၤဟဲက့ၤအိၣ်လၢာ်လံဒီး အံသၣ်ဃ့နာ်က့ပယီၤသုးအိၣ်န့ၣ်ဒီး သုအိၣ်တကိးအီတကိးဒီးဝဲ ဒီးဒုၣ်ဒါပယီၤလီၤဒီး ခဲခဲအံသၣ်ဃ့န့ၣ် မ့ၢ်ဧါ, သုခးဖျိးဒုၣ်ဒါသုးမီၤစိရိၤဝံၤလံလၢထံထၣ်, သုတဲထံခံဒီး ကမျၢၢ်လၢကံၣ်သ့ၣ်တဖၣ် ကမျၢၢ်က့ၤအိၣ်ဘူးလၢၤ, တနၢ်ဟူကမျၢၢ်က့ၤအိၣ်မး, သုးက့နွံ, ကွၢ်လၢသုးက့နွံ သုးက့နွံထီၣ်န့ၢ်ပယီၤတၢ်လီၢ်ဝံၤလီၤဒီး ထံဖိကီၢ်ဖိကမျၢၢ်လၢဘၣ်ဃ့ၢ်လၢထံဆၢကီၢ်ဆၢ တကၠိတလီၢ်, ထံဖိကီၢ်ဖိက့ၤအိၣ်ကဒါလၢတဂၤလၢအလီၢ်ကျဲန့ၣ်လံဒီး တၢ်ပျဲအိၣ်လံ က့ၤအိၣ်ဘူးလံဒီး နသုးက့လွံၢ်တဘ့ၣ် ထီၣ်န့ၢ်ထံခံဒီးဝံၤလံ တဲဒၣ်ထံထၣ်ဒီးဝံၤလံ ကမျၢၢ်က့ၤအိၣ်အဟံၣ်ဃီတဘူၣ်လၢၤ, အံသၣ်ဃ့ဒီးလီၤလၢာ်လံဒီး ကမျၢၢ်လၢအိၣ်ထံ ဟဲကံၣ်လၢထံဆၢကီၢ်ဆၢလၢက့ၤအိၣ်လၢအဟံၣ်ဃီမးတသ့မးတဘူၣ်ဒံး, သုဆိကမိၣ်ဘၣ်မး, အဝဲန့ၣ်သုတၢ်ဖံးတၢ်မၤန့ၣ်ပသ့ၣ်ညါ, သုတဲလၢမ့ၢ်ရၢစါလၢကဟဲ ဆီလီၤကဘီသန့သ့ၣ်တဖၣ်ဒီးမ့ၢ်လီၤတံၢ်လံ သုသ့ၣ်ညါလီၤ မ့ၢ်ဒၣ်သုမၤတကိးတ့ၢ်တၢ်လီၤ, ပဒိၣ်ကွဲးထူဝ့ၣ်စဲးထိၣ်လီၤဃာ်မ့ၢ်အၢၣ်လီၤအသးလၢသုဟ့ၣ်တၢ်ပျဲလၢာ်လံဒီး အဝဲန့ၣ်ပသ့ၣ်ညါလံတက့ၢ်လီၤ. အခဲခဲပယီၤလၢကူၣ်ဘၣ်ကူၣ်သ့နီၤ လၢသ့လံာ်သ့လဲၢ်လၢနၢ်ပၢၢ် တၢ်ကူၣ်ဘၣ်ကူၣ်သ့ဒိၣ်ယိာ်တစဲးတမှဲၤကျါန့ၣ် ခဲကန့ၣ်ထီၣ်လိဝဲဒၣ်ရၢစါအကျိာ်နီၤ မၤလိဝဲဒၣ်ရၢစါကျိာ်လံ. ဘၣ်မနုၤအဃိလဲၣ် ပယီၤသ့ၣ်တဖၣ်န့ၣ် တုၤလၢမ့ၢ်တဲပယီၤ အဝဲရၢစါကျိာ်မ့ၢ်ဘျဲးမ့ၢ်ဘျီးလီၤ အဝဲသ့ၣ်တလိၣ် အဝဲအကိးအီၤဝဲဒၣ် interpreter နီၤ အဝဲ translate ကျိာ်ထံတၢ်လၢၤဘၣ်နီၤ အသုကစၢ်ကနုာ်လီၤတဲဝဲဒၣ်ဒီးရၢစါဘၣ်စၢၤဘျီဃီဘျီဃီလီၤ. ဒ်သိးကနၢ်ပၢၢ်လိာ်သးတဘျီဃီန့ၣ်ဒီး ပှၤသ့ၣ်တဖၣ်နီၤဒ်န့ၣ် မ့ၢ်အီၤလဲၣ်အဒုးကတီၢ်ထီၣ်အဝဲသ့ၣ်အလီၢ်လၤမူဒါမ့ၢ်နီၤ ခီဖျိသးလၢနတဲရၢစါကျိာ်ဘၣ်နီၤ နဖျဲးနခိၣ်နူာ် နခိၣ်နူာ်နတၢ်သ့တၢ်ဘၣ်အိၣ်လၢနတဲရၢစါကျိာ်သ့နၢ်ပၢၢ်အဝဲန့ၣ် အဒိၣ်ယိာ်ဃီန့ၣ်ဒီး အဝဲဒၣ် ခီပညီန့ၣ် မ့ၢ်အီၤလဲၣ် တီၢ်ထီၣ်အဝဲသ့ၣ်လီၢ်လၤတဘျီဃီဘျီဃီလီၤ. ခဲခဲန့ၣ် ပယီၤသုးလၢဘၣ်မူဘၣ်ဒါသ့ၣ်တဖၣ်လၢ အိၣ်လၢဝ့ၢ်တဝဲၢ်နီၤ လၢသုးက့လွံၢ်သ့ၣ်တဖၣ်န့ၣ် ထီၣ်မၤလိဝဲဒၣ် ရၢစါကျိာ်နီၤ တဲလိရၢစါကျိာ်လဲၤလိလီၤခဲခဲနီၤ အဝဲန့ၣ်တၢ်လီၤတံၢ်လီၤ သုသ့ၣ်ညါပှၤကလီၤ ဘၣ်မနုၤအဃိလၢရၢစါ ကဟဲအိးထီၣ်ကဘီသန့န့ၣ်လဲၣ် သုမ့ၢ်အဲၣ်ဒိးတြီတဘၣ်တဲသုတြီန့ၣ်လီၤ. ဘၣ်မနုၤအဃိလဲၣ် အိၣ်လၢနဟီၣ်ကဝီၤ နသုးက့လွံၢ်ပူၤမ့ၢ်နီၤ သုမ့ၢ်အဲၣ်ဒိးတြီ သုမ့ၢ်တဟ့ၣ်တၢ်ပျဲအီၤန့ၣ် ရၢစါတရိးဟဲတ့တသ့ဘၣ်. ကွဲးထူဝ့ၣ်မ့ၢ်တနဲၣ်လီၤတၢ်ကလုၢ်ဘၣ် မ့ၢ်တမၤသကိးတၢ်ဘၣ် သုးခိၣ်သုးနၢ်ကၠီဖိလ့မ့ၢ်တ အဲၣ်ဒိးဘၣ်န့ၣ်နီၤ ကၠီအဲၣ်နၤမ့ၢ်တဘၣ်သးဘၣ်န့ၣ် လ့ၤတက့ၢ်သုတြီစဲန့ၣ်လီၤမ့ၢ်နီၤ. ဘၣ်မနုၤအိၣ်လၢသုစုပူၤသုဟီၣ်ကဝီၤလီၤဒီး သုးက့လွံၢ်မ့ၢ်ဧါနီၤ သုလဲၤခးဖျိးန့ၣ် သုတြီန့ၣ် သုတဟ့ၣ်တၢ်ပျဲဘၣ် သုးခိၣ်သုးနၢ်မ့ၢ်တအၢၣ်လီၤသးန့ၣ် ရၢစါဟဲမၤတသ့ဘၣ်. ခီဖျိသးလၢ ပဒိၣ်ကွဲးထူဝ့ၣ်သ့ၣ်တဖၣ်န့ၣ် အီၣ်န့ၢ်ပယီၤကျိၣ်စ့ အီၣ်ရၢစါကျိၣ်စ့လၢာ်လံ ဒီးဆါလီၤကီၢ်ရ့ၣ်ဘျံးတဝဲၢ်သ့ၣ်တဖၣ်အါလံဒီး အဃိန့ၣ် လၢထံဆၢကီၢ်ဆၢ လၢသုးခိၣ်အဲၣ်ခွံအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပဒိၣ်ကွဲးထူဝ့ၣ်ဆါလီၤလၢာ်လံဒီး အဃိန့ၣ် သုကဘၣ်အိးထီၣ်ကျဲ သုကဘၣ် မၤတုၤလၢန့ၣ်လီၤဒီး 2025 နီၤ မ့ၢ်တကဲထီၣ်ဘၣ် မ့ၢ်တန့ၢ် သုကဘၣ်က့ၤလီၤဝဲ သုဒ့ၣ်သုကမၢလၢဒုၣ်ဒါပယီၤအိၣ်သ့ၣ်တဖၣ်ခဲလၢာ်လၢရၢစါသ့ၣ်အိၣ်တရိး ပသ့ၣ်ညါလံမ့ၢ်နီၤ. အဃိန့ၣ် သုတၢ်ဟူးတၢ်ဂဲၤအိၣ်လၢသုကဘၣ်အိးဃုာ်ကျဲးစၢးအိးထီၣ်အကျဲသ့ၣ်လၢထံခံထံထၣ်သ့ၣ်တဖၣ်တုၤန့ၣ်အဃိန့ၣ်ဒီး ဒုၣ်ဒါပယီၤလၢဟဲထီၣ်သ့ၣ်တဖၣ်အိၣ်ဒၣ်သုဟဲအိးထီၣ်န့ၢ်ပယီၤကျဲ သုရဲၣ်ကျဲၤလိာ်သးလီၤဒီးနီၤ တၢ်ကစီၣ်ပဒိးန့ၢ်ဘၣ်လီၤတံၢ်လီၤဒီးနီၤ မဟါကတဟါ သုးခိၣ်အဲၣ်ကလုာ်တဂၤဃီလီၤနီၤ ဒီးဒိၣ်ခိၣ်န့ၣ် ယလဲၤကိးဘၣ်ခံဂၤ တဂၤဃီလီၤ ဒိၣ်ခိၣ်အမံၤဝဲဖျၢၣ်န့ၣ် အဲၣ်ကလုာ်န့ၣ် လဲၤအိၣ်ခိးတရီလီၤဃာ် ပယီၤခိၣ်လၢညၣ်ပျၢ်ထါန့ၣ်နီၤ ပယီၤဒ်ဟဲထီၣ်ဝဲဒၣ်လၢဝ့ၢ်မတၤန့ၣ် ကျဲဒီတစီၤန့ၣ် မရၤမးတခးနီတထံၣ်ဘၣ် ဟဲတုၤလၢညၣ်ပျၢ်ထါလံနီၤ. အဃိန့ၣ် ထံဖိကီၢ်ဖိကမျၢၢ်န့ၣ် ခဲခဲန့ၣ် ခီဖျိသးလၢတီၤသိလိတုၤလီၤလၢဝၣ်ကူးန့ၣ် အဝဲသ့ၣ်တပျဲဟးထီၣ်လီၤ ကမျၢၢ်န့ၣ် ဘၣ်ဟးထီၣ်ဟးလီၤဝဲဒၣ်လၢအဝဲဒၣ်ခ့တၢ်တကပၤလီၤဆူ ခ့တူၢ်ခံနီၤ တကပၤနီၤ. တုၤဒၣ်ဆူတဲဒၣ်ဝၣ်ပ့ၤမဲဧါ မ့ၢ်မတၤလၢယကိးတဘၣ်ယီၤဒီးဝၣ်ကူလါဖီ ဝၣ်ကူလါစိတကပၤလၢန့ၣ် အဝဲဒၣ်ကမျၢၢ်န့ၣ် ဘၣ်လ့ၣ်ထီၣ်လ့ၣ်လိၤလၢန့ၣ်နီၤ. အဝဲန့ၣ် ပတဲဒၣ်တမ့ၢ်လၢပတဲကးကီးဘၣ် တၢ်မ့ၢ်တၢ်တီလီၤမ့ၢ်နီၤ. ခဲကဲန့ၣ် ပယီၤအိၣ်လၢညၣ်ပျၢၤသၣ်လၢ ပသ့ၣ်ညါလၢာ်လံ သုတၢ်ရဲၣ်တၢ်ကျဲၤတမံၤမံၤ တၢ်မ့ၢ်တၢ်တမံၤလၢသုတဲလၢ သုတဟဲထီၣ်ဝဲဒၣ် အဝဲဒၣ် ညၣ်ပျၢၤခံဘၣ်လၢသုးခိၣ်အဲၣ်ခွံဆီလီၤသးလီၤဘၣ်ဒီး အဝဲန့ၣ်မ့ၢ်လီၤ. ပသးခုလီၤ သုမ့ၢ်တဟဲထီၣ်ဘၣ်ဒုနီၤ ဒီးမ့ၢ်ဟဲထီၣ်ဒုကျိပိာ် အဝဲန့ၣ်ကးကီးသုဘၣ်နီၤ. အဝဲန့ၣ်ဒုသုးခိၣ်အဲၣ်ခွံတပျဲသုကျဲဘၣ် တဲလိၤလိၤလီၤ. ဒ်သိးလၢနတဲကၠီၤဖိလ့တဲဝဲအသိးမ့ၢ်ဧါနီၤ အိၣ်ဝဲကီးလၢဖိဧါ နတဲသုးခိၣ်အဲၣ်ခွံအအိၣ်ဒၣ်ဝဲလၢအကျိၤကျါဒၣ်အအိၣ် ထီၣ်န့ၢ်လံဒီးဘၣ်ဆီလီၤသးလီၤမ့ၢ်ဧါ ခဲထဲလၢအိၣ် အဃိန့ၣ် သုဝဲ သုတၢ်ရဲၣ်တၢ်ကျဲၤအိၣ်လၢသု ပယီၤကဒိၣ်စိလၢထံခံဒီးသု တြီယဲန့ၣ် မၤဘၣ်မ့ၢ်ဧါနီၤ. ထံခံဒီးပယီၤကဒိၣ်စိ မ့ၢ်ဝဲလၢအိၣ်ဒၣ်သုကဆၢအါထီၣ်ပယီၤသုးဂံၢ်ဘါဟီဒီးနီၤ ပသ့ၣ်ညါလၢလံဒီးနီၤ. ထံခံဒီးပယီၤသုးအိၣ်လံခဲ ထံထၣ်ဒီးပယီၤသုး ပယီၤစခါပယီၤဟဲက့ၤအိၣ်လၢာ်လံဒီး နအံသၣ်ဃ့ဘၣ်ပယီၤသုးဟဲက့ၤအိၣ်လံခဲ အိၣ်ဃုာ်အီၣ်ဃုာ်ဒီးပယီၤတပူၤဃီလံ ပသ့ၣ်ညါလၢာ်လံဒီး နသုပှၤကျါန့ၣ် ဆၢဘၣ်တၢ်ကစီၣ်ထီဒီယုၢ်လီၤ ထီဘိလီၤ ပသ့ၣ်ညါလီၤဒီး အဃိန့ၣ် တၢ်ကစီၣ်လၢသုကတဲ အဝဲဒၣ် KTLA တနာ်အီၤသုဘၣ်. ဘၣ်ဆၣ်သနာ်က့တခါလၢပကနၣ်မုာ်မးလၢ ကသိးဝဲဒၣ် KIC တၢ်ကစီၣ်တဲဝဲသုးနီၤ ပယီၤဟဲထီၣ်ကျဲဒီတဘိန့ၣ် ခးတကိး ခးတကိးမ့ၢ် တၢ်ခါန့ၣ် ပကနၣ်မုာ်မ့ၢ်တဲယၤန့ၣ်မးနီၤ ခးတကိး KTLA တခးထီၣ်ဟီ မ့ၢ်တိဒုၣ်ဒါပယီၤတခးလီၤ. မ့မ့ၢ်လၢအဝဲကဒဲဒဲတအဲၣ်ဒိးခးဘၣ် တၢ်ဝဲဒၣ်ပှၤကညီဖိတဘၣ်အဲၣ်လိာ်သးလီၤ တၢ်ဒုးတူၢ်လိာ်သ့ မ့မ့ၢ်လၢ ခးဒုၣ်ဒါပယီၤဒုး KTLA ခးထီၣ်ဟီ သနာ်က့လၢ ဘၣ်ဆၣ်သနာ်က့သုတၢ်စံးတၢ်ကတိၤန့ၣ် အဝဲဒၣ် KTLA လၢသုးခိၣ်အဲၣ်ခွံတပၤ နာ်အီၤသုနီတဘျီဘၣ်. ကွၢ်လၢသုကတဲမးနီၤ အဝဲန့ၣ် တဲတမျိုးမၤတမျိုး ပသ့ၣ်ညါဘၣ်ယဲလၢလါထးလံ သုတၢ်စံးတၢ်ကတိၤသ့ၣ်တဖၣ်န့ၣ်မ့ၢ်နီၤ သုတၢ်ဖံးတၢ်မၤသုးက့လွံၢ်န့ၣ်နီၤ အဃိန့ၣ်ဘၣ်နီတမံၤဘၣ်နီၤ အဝဲကျဲဒီတဘိန့ၣ် တဲပယီၤဟဲထီၣ်လံဒီး တုၤလၢညၣ်ပျၢၤထီၣ်လံဒီး ခဲခဲသုတဲ ပယီၤဟဲတုၤန့ၣ် ဖဲဖဲဝ့ၢ်မတၤန့ၣ်လီၤ မတၤကနနာ်အီၤလီၤနီၤ. သုမ့ၢ်တအီန့ၣ် ပယီၤကျဲဘၣ် ပယီၤဟဲကဘူၣ်ဘၣ် ကျဲဒီတဘိ အဝဲဒၣ် ပယီၤအိၣ်လၢဝ့ၢ်မတၤကတုၤဃီလၢထံခံန့ၣ် ဝဲ KNU အိၣ်ကတၢၢ်တၢၢ်ဒီး ဝဲယၤ KNLA သုး KTLA မ့ၢ်တအိၣ်သနာ်က့ တနၢ်ဟူသုခးနီတဂၤဒီး တနၢ်ဟူသု ဒုးဖျိးပယီၤနီတထံၣ်န့ၣ်ဒီး ခဲပယီၤဟဲတုၤလၢညၣ်ပျၢၤထီၣ်လံဒီး ကးကီးနၤဝဲ အဝဲတၢ်ကစီၣ်ကစၢ်ယၤန့ၣ်လၢ KIC န့ၣ် နမ့ၢ်တနာ်လဲၤကွၢ်လၢညၣ်ပျၢၤထီၣ်န့ၣ် ဒုၣ်ဒါပယီၤဟဲတုၤဃီလၢလံ ပာ်ဖှိၣ်သးလီၤ ဒီး KNU တမ့ၢ်ပတဲလီၤဖးဝဲ ဒီပုၢ်ဝဲၢ်န့ၣ် ဆၢတၢ်ကလုၢ်လၢကၠီသရၣ်နံၣ်တီ အဝဲ messenger ပူၤန့ၣ် ဟဲဆၢကနၣ်ယၤတဲဒၣ် ကရဲၣ်စိတဲလီၤတၢ်တဲဒၣ် မ့ၢ်အဝဲ တဲဒၣ်န့ၣ် မ့ၢ်အဘၣ်ယၤ မ့ၢ်အဲၣ်ဒိးတဲလၢယဒုးအ့ၣ်လိာ်တၢ်ဧါ တဲဝဲဒၣ်လၢ သုးက့လွံၢ်ဒီးခးပယီၤလဲၤလိဒီး တဲဝဲဒၣ် အဝဲ တဲဝဲဒၣ်လၢမၤသကိးအါဒီးပယီၤကဟဲထီၣ်ညၣ်ပျၢၤခံဒီး တဲဝဲဒၣ်မ့ၢ်ဒီး နမ့ၢ်နာ်အီၤသုးက့လွံၢ်ဝဲဒၣ်သုးရ့ၣ်နဆံကျါဒုဒီးနာ်အီၤယၤ အဝဲန့ၣ် အခိၣ်နၢ်ကျါန့ၣ် အဝဲသုးက့လွံၢ်ခိၣ်နၢ်ကျါ နမ့ၢ်နာ်အီၤကလုၢ်ဒုဒီး မ့ၢ်နာ်နဖးအီပီတဂၤညါနီၤ ပှၤဒုးတၢ်ဒုးဒီး ပှၤဒုးယၤလဲၣ်မး နခွဲးမ့ၢ်တဘၣ်လီၤဒီး အဝဲန့ၣ် မ့မ့ၢ်တဲလၢမူလံၤနဝံၤဒၣ်ဘၣ်ဒီး အဝဲယံာ်လၢဖဲန့ၣ်လီၤ. နဝံၤန့ၣ်တလဲၤတက့ၤလၢၤဘၣ် နဂုာ်ခံတန့ၢ်လၢၤဘၣ်ဒီး အဝဲ အတက့ၤခါန့ၣ်ဟးဂီၤလၢာ်လံ ခိၣ်နူာ်ဘၣ်ဒိလၢာ်လံဝဲန့ၣ်နီၤ. ဘၣ်ဆၣ်န့ၣ် တမံၤတမံၤဒီးအိၣ်ဒၣ်လၢယက့ၤတဲဟူးဂဲၤသုဒ်န့ၣ်မးနီၤ နာ်က့ဒုဒီး တၢ်ကစီၣ်တကဟးထီၣ်လၢ အဝဲဒၣ် အသ့ၣ်ဂီၤလၢအဘၣ်န့ၣ် ခီပညီတၢ်အဝဲ KIC တၢ်ကစီၣ် ပှၤဘၣ်မူဘၣ်ဒါအဝဲ ဒီပုၢ်ဝဲၢ်ခွါဒီးတၢ်ကစၢ်တဲဝဲယါန့ၣ်မးနီၤ KNU မၤတၢ်ဘၣ်နာ်က့ဒီး အဝဲဘၣ်အိၣ်လၢအဘၣ်လီၤ တဘၣ်ဝဲနာ်က့ဘၣ်အိၣ်ဝဲလၢအဘၣ်လီၤမးနီၤ အဝဲကစၢ်တၢ်ဆၢတဲာ်တၢ်ကတိၤတဲဝဲဒၣ်ဖျါရှဲလံဒီးနီၤ တလိၣ်ပတဲအါလၢၤဘၣ်မးနီၤ အဝဲတဲဒၣ်သး ဒိၣ်ထီၣ်လၢ KNU ဝဲသရၣ်မုၣ်ဒီးသဲၣ်လိအလံာ် အဝဲသးသ့ထီၣ်လံာ်သ့ထီၣ်လဲၣ်လၢသရၣ်မုၣ်န့ၣ် စုပူၤအဃိန့ၣ်ဒီး သးဘၣ်စံးထၢၣ်ဃုာ်ဒီး KNU လီၤမးနီၤ ခီပညီ KNU မၤတၢ်ဘၣ်ဒီးဘၣ်ဃူလီၤ တဘၣ်ဝဲနာ်က့ဘၣ်ဃူလီၤ ဘၣ်တဲန့ၣ်လၢဘၣ်လဲၤလဲၤလီၤမး မ့ၢ်လံဒီးအဝဲဘၣ်လံ စၢၤဝဲဒၣ်လီၤမး လဲၤသးဒ်န့ၣ်အဃိန့ၣ်ဒီး ပပာ်ဒ့ၣ်ပာ်ကမၣ်တသ့ တၢ်ကစၢ်တဲလီၤဒ်န့ၣ်မးနီၤ ဝဲဒၣ်ဒီး မ့ၢ်ဒၣ် KNU ဖိလံစ့ၢ်ကီးလီၤ ဘၣ်ဆၣ်သနာ်က့ဒီး ပတရူးသရၣ်မုၣ်သ့ၣ်ဒီး အိၣ်တဘျုးဂၤညါနီၤ လၢတဲကဝီၤပူၤမၤလိဘၣ်ဒုနီၤ ဝဲပဒိၣ်လၢဒုက္ခသည်ဘၣ်ကီဘၣ်ခဲလီၤ ပတၢ်သ့ၣ်ညါအိၣ်ပတီၢ်ဒ်န့ၣ်လီၤ တၢ်မ့ၢ်တဘၣ်ဝဲဒီးပတဲတဘၣ်ဝဲလီၤ တၢ်မ့ၢ်ဘၣ်ဒီးပတဲလၢအဘၣ်လီၤ အဝဲန့ၣ်ဒီး ပတအိၣ်ဃူတၢ်တပာ်ဒ့ဘၣ် အဃိန့ၣ် ခဲခဲ ဒုၣ်ဒါပယီၤဒုးဟဲထီၣ် ပာ်ဖှိၣ်သးဒီးသုးရ့ၣ်တဆံသ့ၣ်တဖၣ် ကၠီၤရိ သုးခိၣ်ကၠီၤရိမ့ၢ်အဲၣ်ကလုာ်ကီးလၢဒိၣ်ခိၣ်မ့ၢ်ဂ့ၤနီၤ လဲၤအိၣ်ခိးတရီဖဲဖဲညၣ်ပျၢၤထီၣ်န့ၣ် ခဲခဲန့ၣ် တိလိာ်သးဖးယံာ်လံ န့ၣ်လၢမဟါတနံၤလံ ပဒီးန့ၢ်တၢ်ကစီၣ်လၢအဝဲသ့ၣ်ကဟဲထီၣ်အဝဲဒၣ်ညၣ်ပျၢၤခံဒီး န KTLA ဒုး တမ့ၢ်ခံနီတဘျီဘၣ်မးနီၤ သုဟဲထီၣ်မ့ၢ်ဂ့ၤ တဟဲထီၣ်မ့ၢ်ဂ့ၤ KTLA ဒုးမူဒါအိၣ်လၢကဘၣ်အိၣ်ခိးလီၤ ကဘၣ်ပၢတၢ်လီၢ်ဒီးကဘၣ်ပၢဝဲလီၤမးနီၤ အဃိန့ၣ်ဒီးသု တဲလၢပယီၤကဟဲဒိၣ်စိလၢအဝဲဒၣ်ထံခံဒီး သုတၢ်မၤအိၣ်ဒီးသုမၤန့ၣ် မ့ၢ်ဧါနီၤ အဝဲန့ၣ်ဒီးပမၤတဘၣ်ဝဲန့ၣ်နီၤ သုတဲအသိးဒီး သုမ့ၢ်ခးဒုၣ်ဒါပယီၤဒုဒီး ပယီၤကဟဲတုၤလၢညၣ်ပျၢၤထီၣ်လၢနီၤ အဃိန့ၣ် ကဲဒုၣ်ဒါပယီၤဟဲတုၤလၢလံဒီးသုတခးဒီး အဃိန့ၣ် ပှၤကနၣ်န့ၢ်သု ကယီၤထီၣ်ဒီးတစဲးဒီးနီၤ. အဃိန့ၣ် တဲတမျိုးမၤတမျိုး တၢ်အိၣ်သးဒ်န့ၣ် ပနၢ်ပၢၢ်သ့လီၤမးနီၤ. ဘၣ်ဆၣ်သနာ်က့ဒုး အဝဲအဂၤတခါဝဲတဲဒၣ်လၢ သုးခိၣ်ဖိလ့တဲလီၤဝဲဒၣ်လၢ ပယီၤန့ၣ် ဟဲတုၤဝဲဒၣ်လၢ မတၤလဲၣ် ဝဲမတၤလံ မတၤလဲၣ် ဖဲလီၤ သုးခိၣ်ဖိလ့တဲဒၣ်ဖဲလီၤ မၤသီၣ်ကလုၢ်မး ဘၣ်နၢ်ဟူဖိလ့ တၢ်ကလုၢ်နီတဘျီလဲၣ် တဲလီၤတၢ်လၢဝဲဒၣ်တၢ်ကစီၣ် social media ဖိ တနၢ်ဟူဖိလ့တဲနီတဘျီဘၣ်. အိၣ်ဝဲထွံၣ်ထီၣ်ဒီးတဲထီၣ်တဂၤ အလီၢ်ခံကတၢၢ်က့ၤတဲဒၣ်လၢသုးက့လွံၢ်ဘၣ်ဘၣ်မူဘၣ်ဒါ တသ့ၣ်ညါဘၣ်တၢ်ကစီၣ်ဒ်န့ၣ်ဒၣ်. တၢ်န့ၣ် တဘျုးဂၤညါဘၣ်ဒီးပှၤဟ့ၣ်အီၤတၢ်ကစီၣ်အဃိန့ၣ် အဂၤအါလၢနီၤ. နာ်က့အဒုးတၢ်တဲသုန့ၣ်မးနီၤ အဝဲန့ၣ် KNU မၤတၢ်မ့ၢ်ဘၣ်တဘၣ်ဃူလီၤ မ့ၢ်တဘၣ်တဘၣ်ဃူလီၤ တၢ်ကစၢ်အၢၣ်လီၤကစၢ်တဲဝဲလံမးနီၤ. တမံၤတမံၤဒီး တၢ်ဂ့ၢ်ကီဒိၣ်ဘၣ်မး ဒီပုၢ်ဒီဝဲၢ်သ့ၣ်တဖၣ်နီၤ တၢ်မတၤဒီးတၢ်ကၢ်သးဝဲသ့ၣ်တဲအသိးဒီး ပကနၣ် ဘၣ်ဆၣ်သနာ်က့ မ့မ့ၢ်လၢ KTLA တပၤလၢသုးခိၣ်အဲၣ်ခွံတပၤဒီးတနာ်အီၤသုဘၣ်. ပှၤသ့ၣ်တဖၣ်န့ၣ် အဝဲတၢ်ဖံးတၢ်မၤဒီးပတနာ်ဘၣ်. အဝဲန့ၣ် ပမ့ၢ်တဲလိၤလိၤ နက့ၤကွၢ်ဝဲဒၣ် KTLA န့ၣ်နီၤ အဝဲဒၣ်လၢသုးခိၣ်အဲၣ်ခွံတပၤနီၤ အဝဲဒၣ်ဆၣ်ကဆီသုးတြိးမ့ၢ်ခဲလၢာ်လီၤ သုးက့လွံၢ်န့ၣ် မ့ၢ်ဒၣ်သုးရ့ၣ်တဆံပှၤလဲၤလဲၤလီၤ. ဘၣ်မနုၤအဃိ အပူၤကွံာ်မးနီၤ မ့ၢ်တၢ်သုးရ့ၣ်တဆံလီၤ ခဲခဲကဲထီၣ် KTLA န့ၣ် ဘၣ်လီၤ. ခီဖျိသးလၢ တနာ်န့ၢ်အခိၣ်အနၢ်လၢ သုးက့လွံၢ်သ့ၣ်တဖၣ်ဘၣ်န့ၣ်လီၤနီၤ. ခိၣ်နၢ်မၤတၢ်တတီတလိၤအဃိန့ၣ်ဒီး KTLA ဟဲက့ၤမၤ အိၣ်ထီၣ်ဒီးသုးခိၣ်အဲၣ်ခွံ KTLA လၢခိၣ်နၢ်တနီၤနီၤမ့ၢ်ဂ့ၤ သုးမုၢ်သံၣ်ဘိတနီၤဟဲက့ၤမၤသကိးသုးခိၣ်အဲၣ်ခွံ ဘၣ်မနုၤအဃိလဲၣ် မ့ၢ်ဒၣ်ပှၤသုးရ့ၣ်တဆံလဲၤလဲၤလီၤနီၤ. ခီဖျိလၢသ့ၣ်ညါဝဲဒၣ်အခိၣ်အနၢ်လၢသုးက့လွံၢ်မၤတၢ်တတီတလိၤ အီၣ်ကဘျံးအီၣ်ကဘျၣ်နီၤ အဝဲဒၣ် မၤဃုာ်အဒုၣ်ဒါပယီၤနီၤ အဝဲသ့ၣ်နာ်က့ ပှဲၤဝဲဘၣ်အံၤလီၤနီၤ. ခိၣ်နၢ်တတီတလိၤအဃိန့ၣ် အဝဲသ့ၣ်မၤတမုာ်ဘၣ် အဝဲသ့ၣ်အဲၣ်ဒိးဆၢထၢၣ်လၢတၢ်မ့ၢ်တၢ်တီအဃိန့ၣ်ဒီး ဟဲက့ၤဖီၣ်အသးစု ဒုးအိၣ်ထီၣ် KTLA နီၤ မၤသကိးတၢ် အဝဲန့ၣ် မ့ၢ်ဒၣ်ပှၤသုးရ့ၣ်တဆံလဲၤလဲၤလီၤ. မ့ၢ်တဲလိၤလိၤခဲခဲန့ၣ်နီၤ သ့ၣ်ညါအသးဂ့ၤလီၤနီၤ. နတၢ်ကစီၣ်ဖဲနကရၢ်လီၤနီၤ နကဲ KIC ဖျၢၣ်န့ၣ်နီၤ radio ကရၢဖျၢၣ် ကွၢ်လၢနက ဘျံးနကတဲမတၤ နကလံၣ်န့ၣ် အဝဲဒၣ် ပှၤတနာ်အီၤဝဲဒၣ်နသုးရ့ၣ်တဆံခိၣ်နၢ်တၢ်ဖံးတၢ်မၤနီတဘျီဘၣ်နီၤ. တၢ်သုးက့လွံၢ်တဘ့ၣ်န့ၣ် မတၤမးတနာ်အီၤဘၣ် ကွၢ်ဖဲကတဲဖဲ ကွၢ်ဖဲကမၤ ကွၢ်ဖဲကဒုးနီၤ အမိၢ်လံၤမိၢ်ပှၢ် မတၤလဲၣ်ဝဲပထံၣ်ပကွၢ်ဒီးပသ့ၣ်ညါလီၤမးနီၤ. မ့ၢ်တၢ်မ့ၢ်တၢ်တီ မ့ၢ်တၢ်မ့ၢ်တၢ်တီန့ၣ်နီၤ အဃိန့ၣ် ပသ့ၣ်ညါခဲလၢာ်လီၤဒီး တၢ်လၢပတဲလီၤသ့ၣ်တဖၣ်န့ၣ် အိၣ်ပကဟးတဲနၤကပကဒ့လီၤသ့ဝဲလဲၣ်နီၤ ပသ့ၣ်ညါမးပတဲလီၤလီၤနီၤ. တနီၤနီၤမး သဲၣ်သ့ထီၣ်ထးအိၣ်ဒံးဒီး ပတကြၢးပာ်ဖျါဘၣ် လၢတၢ်ဘံၣ်တၢ်ဘၢဒီး ပဘၣ်ပာ်ဃာ်ဝဲဒံးတမ့ၢ်ဧါနီၤ. ပှၤဟ့ၣ်ဝဲတၢ်ကစီၣ်ကၠီသူကၠီဝါမတၤတဂၤလဲၣ်မးန့ၣ် ပပာ်ဖျါတသ့တမ့ၢ်ဧါ. အဃိန့ၣ် ကွၢ်ဖဲသုကဘျံးသုကတဲ တၢ်ကစီၣ်ဖီခိၣ်ဒီး ဒ်သိးလၢကမျၢၢ်ကနၣ်ကမုာ်အသိးဒီး သုတဲလီၤမးနီၤ. အဃိန့ၣ် ဂ့ၤလီၤ တၢ်ကၠီဖိလ့တဲမ့ၢ်နီၤ ခးတကိးဃူဃူ ဘၣ်နီတမံၤဒုၣ်ဒါပယီၤဟဲ မ့ၢ်ဟဲထီၣ်လၢညၣ်ပျၢ်ခံဒုး KTLA ခးတၢ်ဟီနီၤ. မ့မ့ၢ်လၢကျဲဒီတစီၤဒီး တဲတဘၣ်ဘၣ်နီၤ တၢ်ဝဲဒၣ် KTLA တစံၣ်လၢၤလၢကျဲခိၣ်ဒီးနီၤ သုသုအိၣ်လၢကျဲပူၤဒီး ကျဲခိၣ်ဒီး အဝဲဒၣ် သုခးယၤနီၤ သုပှၤအိၣ်ကတၢၢ်တၢၢ်အံၤဒီး နၢ်ဟူတဲဝဲနီၤ အဝဲန့ၣ်ဒီး ခဲခဲဒုးဒီး ပယီၤဒီးဟဲတုၤလၢညၣ်ပျၢ်ထါလံဒီး သုပာ်ဖှိၣ်လီၤသးလံဒီး သုတခးဒံး သုတဲဒံးလၢပယီၤအိၣ်ဒံးလၢအဝဲဒၣ် ဝ့ၢ်မတၤလီၤတယၤတဘၣ်လၢယံၤဘၣ်နီၤ. အဝဲန့ၣ်ဒ်န့ၣ် အိၣ်လၢ ပှၤထံဖိကီၢ်ဖိ သုဟဲဒိကနၣ်သ့ၣ်တဖၣ် သုပဲာ်ထံနီၤဖးန့ၣ်ဝံၤလီၤနီၤ. တမံၤတမံၤန့ၣ် အိၣ်ဒၣ်ဒုးသ့ၣ်ညါသုတၢ်ကစီၣ်ဖုၣ်ကိာ်ဖိဒ်န့ၣ်လီၤမးနီၤ. ဘၣ်ဆၣ်သနာ်က့ ကွၢ်ဝဲလၢတၢ်ကစီၣ်ကဟးထီၣ်ဒ်လဲၣ်ဒ်လဲၣ် ပယီၤကဟဲဒိၣ်စိလၢထံခံဂၤထံထၣ်သ့ၣ် ကွၢ်လၢကဟဲန့ၣ်နီၤ န KTLA တနာ်အီၤသုဘၣ်နီၤ လၢသုကခးပယီၤအဂီၢ်န့ၣ်မးနီၤ. အဝဲန့ၣ်ဒ်န့ၣ် မ့ၢ်ဒၣ်တၢ်ဘိးဘၣ်သ့ၣ်ညါ ဒီးတဲတစဲးတမှဲၤလီၤနီၤ တၢ်ကစီၣ်လၢ အဝဲဒၣ်တဟါညါ အဝဲန့ၣ်သုပဲာ်ထံနီၤဖး ခဲအံၤတၢ်ဃ့ပယီၤအိၣ် အသ့ၣ်အိၣ်ဃုာ် တပူၤဃီဒုၣ်ဒါပယီၤလီၤ ထံခံထံထၣ် ပယီၤကအိၣ်လၢာ်လံ ပယီၤကဟဲဒိၣ်စိလၢထံခံဒံးယလဲၣ် အိၣ်ဒၣ်ပယီၤကဟဲဟံးအါထီၣ်နီၣ်ဂံၢ်နီၣ်ဒွး ကဟဲဆီလီၤအါသး သုကအီၣ်ထီၣ်မုၢ်ကျိၤဝဲၤကွာ် သုကဘၣ်မၤလၢပှဲၤဂ့ၤဝဲဒၣ် အဝဲကွဲးသုဝဲအတၢ်ဖံးတၢ်မၤလီၢ်ကျဲသ့ၣ်တဖၣ်န့ၣ်လီၤမးနီၤ. အဝဲဒၣ်တၢ်လီၢ်တၢ်ကျဲလၢ နသုခိၣ်နၢ်ဆါလီၤသ့ၣ်တဖၣ်တၢ် ကဘၣ်က့ၤဟ့ၣ် အဝဲဒုၣ်ဒါပယီၤ အဝဲဒ်ကမၣ်အဃိန့ၣ်ဒီး သုကဘၣ်အိးထီၣ်ကျဲ သုကဘၣ်အိးထီၣ်စံးဘီယံၤတုၤလၢနံၣ်လီၤမးနီၤ. အဃိန့ၣ် ပသ့ၣ်ညါလံတက့ၢ်လီၤမးနီၤ. အဝဲန့ၣ်ဘၣ်စံးဘျုးလၢဘိကၠါမီၤ ဘိကၠါမီၤဟဲထီၣ်တဘျီခါသုနီၤဒံး ဘိကၠါမီၤ နာမည်ယူထား ဒ်န့ၣ် ဟဲဒွဲၣ်အူဝဲဒၣ်သုးခိၣ်အဲၣ်ခွံ အဝဲဝဲၤလီၢ်ခိၣ်သ့ၣ် အိၣ်ဆီသးလၢကီၢ်ယိၤကီၢ်တကပၤမး ဖဲအန့ၣ်လၢယိၤကီၢ်တပူၤလံ ဖဲတၢ်တဘျီန့ၣ်နီၤ. မ့မ့ၢ်လၢခဲခဲသုးခိၣ်အဲၣ်ခွံဆီလီၤသးတၢ်လီၢ်သ့ၣ်တဖၣ်အံၤဟီဒ်န့ၣ် ပဒိၣ်ကွဲးထူဝ့ဆါအီၣ်န့ၢ်ဝဲဒၣ် Russia တရူးလၢာ်လံမး လၢသုးကအီၣ်ထီၣ်မုၢ်ကျိၤဝဲၤကွာ်အၢၣ်လီၤဝဲဒၣ်န့ၣ်မးနီၤ contract လီၤဝဲဒၣ်လၢ sign လီၤမံၤလၢ 2025 လီၢ်ခံကတၢၢ်လီၤမး ကဘၣ်အိးထီၣ်တုၤလၢန့ၣ်ဒၣ်. အဃိန့ၣ် ခီဖျိသးလၢဘိကၠါမီၤ အဝဲဟဲဒွဲၣ်အူဂ့ၤသုးခိၣ်အဲၣ်ခွံတၢ်လီၢ်ဝံၤလီၤဒံး သုးခိၣ်အဲၣ်ခွံဟဲက့ၤဆီလီၤဝဲဒၣ်သး တီတီဝဲဒၣ် ပဒိၣ်ကွဲးထူဝ့ ပဆါဝဲဒၣ်ဟီၣ်ခိၣ်တကွဲးလၢကမၤမုၢ်ကျိၤဝဲၤကွာ်တၢ်လီၢ်တကဝီၤန့ၣ် တီတီဖဲန့ၣ် ပီးသုးခိၣ်အဲၣ်ခွံက့ၤဆီလီၤသးလံ တၢ်ကိၢ်တၢ်ဂီၤထီၣ်ယဲၢ်နဘျီညါန့ၣ် အဃိန့ၣ် သုးက့လွံၢ် အခိၣ်သၣ်ဃံ ကိၢ်လိာ်ထီၣ်ခံနီၤခံပူၤတတုၤလီၤလၢာ်န့ၣ်နီၤ. မ့မ့ၢ်လၢအပူၤကွံာ်န့ၣ် ဘိကၠါမီၤမ့ၢ်တဟဲထီၣ်ရှဲဘၣ် မ့ၢ်တဟဲထီၣ်ခးဘၣ်န့ၣ်ဧါ သုးခိၣ်အဲၣ်ခွံတၢ်လီၢ်အိၣ်ဖဲန့ၣ်ဧါ အဝဲ ကွဲးထူဝ့တဆါအီၣ်ဘၣ်တၢ်လီၢ်တကီၢ် ကွဲးထူဝ့ဆါဝဲဒၣ်လၢသုးခိၣ်အဲၣ်ခွံဟဲဆ့ၣ်နီၤခဲခဲတၢ်လီၢ်တတီၤန့ၣ်ဧါ. အဃိန့ၣ် easy လီၤ အဝဲသ့ၣ်ကအိးထီၣ်မုၢ်ကျိၤဝဲၤကွာ်မးန့ၣ် ဘၣ်မနုၤတၢ်မၤတံာ်တာ်တအိၣ်နီတမံၤဒီးနီၤ လၢအဝဲသ့ၣ်ဂီၢ်တၢ်နီတၢ်ဘျးတအိၣ်ဒံးနီၤ ကမၤအီၣ်မုၢ်ကျိၤဝဲၤကွာ် free ဝဲန့ၣ်နီၤ. အခဲန့ၣ် ခီဖျိသးလၢ ဗိုလ်ချုပ်မောင် ဟဲဒွဲၣ်အူဂ့ၤ သုးခိၣ်အဲၣ်ခွံတၢ်လီၢ်တၢ်ကျဲလၢာ်လီၤ. သုးခိၣ်အဲၣ်ခွံဘၣ်က့ၤဆီလီၤသးလၢန့ၣ် လၢအဂၤတတီၤလီၤ ဘၣ်ဝဲတတီဝဲ ကွဲးထူဝဲဆါလီၤ ဟီၣ်ခိၣ်တကွဲးလီၤ ပံလၢကူဝါယါနီၤ တၢ်ကိၢ်တၢ်ဂီၤထီၣ်ပှဲၤပှဲၤယါနီၤ. အဃိန့ၣ် ဘၣ်စံးဘျုး ဗိုလ်ချုပ်မောင် ကျဲတဘိန့ၣ်က့ ဘၣ်တဲတတီနီၤ. တမံၤတမံၤနီၤ ကဲ သုပဲာ်ထံနီၤဖးလၢအဂ့ၤကတၢၢ်နီၤ ကဲဒုးတဲတၢ်ဒုၣ်တၢ်ပယီၤထီၣ်လၢဝ့ၢ်မတၤလံနီၤ ကျဲဒီတစီၤန့ၣ်ဒီး ခးတကိးသ့လီၤ ကၠီၤဖိလ့တဲဝဲဒၣ်နီၤ လၢတၢ်ကစီၣ်နီၤ ကၠီၤဖိလ့ကတဲတတဲဒုးတသ့ၣ်ညါဘၣ်နီၤ န KIC တဲလီၤဝဲဟီဒီးနီၤ သုကနၣ်ကွၢ်ဒီးယဒုးကနၣ်သုန့ၣ်မးနီၤ. ဘၣ်ဆၣ်န့ၣ် ယဲယသ့ၣ်ညါဘၣ်ဒီး ခဲကဲဒုၣ်ဒါပယီၤဒီး အဝဲသ့ၣ်န့ၣ်ထံၣ်လိာ်သးလံ လၢညၣ်ပျးထီၣ်န့ၣ် အိၣ်ပှၤကဲလၢမဟါတနံၤလံမးနီၤ. တၢ်ရဲၣ်တၢ်ကျဲၤအိၣ်လၢကဟဲထီၣ်ခးဝဲဒၣ် တဲဝဲဒၣ် ညၣ်ပျးခံလၢသုးခိၣ်အဲၣ်ခွံဆီလီၤသးလီၤတဲဝဲနီၤ နာ်က့အီၤဒုးဟဲခး တဟဲခးတဲဝဲလၢတဟဲခးဘၣ်မးနီၤ အဂ့ၤလီၤ မ့ၢ်တဟဲခးဘၣ်နီၤ တၢ်ဘျုးဖးဒိၣ်လီၤ နမ့ၢ်ဟဲခးဒုးဒီးကျိပိာ်လီၤ နအဲၣ်ဒိးတဲမးနီၤ KTLA တပျဲသုဘၣ် တၢ်လီၢ်လၢ KTLA ထီၣ်န့ၢ်ဒုး KTLA ဆီလီၤသးလီၤ ကီတီၤဒဲးလီၤမးနီၤ ထီၣ်န့ၢ်တဂ့ၤ မ့ၢ်န့ၢ်ဒုး KTLA ဆီလီၤသးလီၤ တဲသုလိၤလိၤလီၤနီၤ KTLA ဒုး ထီၣ်ဝဲလီၤဒုးတပျဲန့ၢ် အဒုၣ်ဒါပယီၤက့ၤထီၣ်နီတဘျီလၢၤဘၣ်နီၤ အဝဲသုဘၣ်သ့ၣ်ညါ သုအီၤဒုး သုထီၣ်န့ၢ်အမ့ၢ် သုမၤဒ်လဲၣ် မ့ၢ်သုအိၣ်တအိၣ်သ့ၣ်ညါ နၢ်ဟူလၢပယီၤဒီးသုအိၣ်တပူၤဃီမးမးလီၤ တယၤတဘၣ်ယံၤဘၣ်နီၤ အဃိန့ၣ်တမံၤတမံၤဒီး လၢတၢ်ကစီၣ်ဖီခိၣ်ဒီးသုပဲာ်ထံနီၤဖးလၢအဂ့ၤကတၢၢ်ဝဲလီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ. Okay ယဆိကမိၣ်ဒ်မုၢ်စကဲမုၢ်နၤက့ ကတဲလၢပှဲၤထီၣ်အိၣ်စ့ၢ်ကီးလီၤဒီး တၢ်ကစီၣ်ဒုးတၢ် ကွၢ်လၢသုကတဲမးနီၤ နာ်က့မ့ၢ် ကယတဲသုန့ၣ် မ့ၢ်သုးခိၣ်အဲၣ်ခွံတပၤဒီးတနာ်အီၤသုဘၣ် တၢ်သုးက့လွံၢ်တၢ်အိၣ်မူခိၣ်နၢ်သ့ၣ်တဖၣ်တၢ်အိၣ်မူန့ၣ်ဒၣ် ယသုးခိၣ်အဲၣ်ခွံတဲဝဲ ရှဲရှဲလီၤဒီးနီၤ ပှၤမ့ၢ်နာ်ဒုးနာ်နီၤ လၢသုးက့လွံၢ်သ့ၣ်တဖၣ်တၢ်ဖံးတၢ်မၤတၢ်စံးတၢ်ကတိၤခိၣ်နၢ်သ့ၣ်တဖၣ်ကတဲတၢ်မနုၤလဲၣ်ဒုး သုးခိၣ်အဲၣ်ခွံတဲဝဲပဒိၣ်ထီၣ်လၢပဂီၢ်ဆံးခါလံတကံ တသ့ၣ်ညါလံတကံလီၤနီၤ တုၤလၢသံဒၣ်လဲာ်န့ၣ် တနာ်အီၤဘၣ် သုးခိၣ်အဲၣ်ခွံတဲ ပှၤမ့ၢ်တနာ်ဒုးနာ် တနာ်အီၤဘၣ် မ့ၢ်သုးခိၣ်အဲၣ်ခွံတဲလိၤလိၤလီၤဝဲဒၣ် ဘၣ်ဃးလၢသုးက့လွံၢ်တၢ်ဖံးတၢ်မၤခိၣ်နၢ်သ့ၣ်တဖၣ် ကတဲတၢ်မနုၤမနုၤန့ၣ် သုကစံယိၤသုးခိၣ်အဲၣ်ခွံဒ်လဲၣ်ဒ်လဲၣ် ဘၣ်ဆၣ်နာ်က့ မ့မ့ၢ်အဖိလံၤဒုး မၤတကိးသ့ မ့ၢ်သုးခိၣ်အဲၣ်ခွံကစၢ်ဒုး ကနာ်အီၤသုအဂီၢ်ဒီး တမ့ၢ်တၢ်ညီဘၣ် သုဘၣ်သ့ၣ်ညါဘၣ်နီၤ အဝဲန့ၣ်အဲၣ်ဒိးဒုးသ့ၣ်ညါက့ၤသု တဟါညါတၢ်အိၣ်သးနီၤ အဝဲန့ၣ်ကနၣ်သ့နီၤ KIC တၢ်ကစီၣ်ရၤလီၤဝဲအိၣ်လီၤ တဲလီၤဝဲဒၣ်လၢ ပယီၤဟဲထီၣ်လံ လၢဝဲဒၣ် ဝ့ၢ်မတၤန့ၣ် ဘၣ်ဃးဘၣ် ပယီၤဟဲထီၣ်ဝ့ၢ်မတၤ ထလၢ တုၤဃီၤလၢညၣ်ပျီထါလံ အဝဲန့ၣ်ကးကီးသုဘၣ် အိၣ်တပူၤဃီခဲဒီး သုးရ့ၣ်ဆံပှၤသ့ၣ်တဖၣ်ခဲလၢာ်လီၤ ကဟဲဒိၣ်စိလၢထံခံဂၤထံထၣ် အိၣ်ဒၣ်ကဲဆီအါထီၣ်ပယီၤသုးဂံၢ်ဘါဒီး ကမၤလံာ်မၤပျီတၢ်လီၢ်တၢ်ကျဲလၢ ကွဲးထူဝဲဆါလီၤအကျါန့ၣ်သ့ၣ်တဖၣ်န့ၣ်ဒီး သုက အိးထီၣ်မုၢ်ကျိၤဝဲၤကွာ်ကျဲလီၤ ဒ်အဝဲသ့ၣ်တဲန့ၣ်အမ့ၢ်လီၤ နာ်က့အီၤဒုဒီး ပမ့ၢ်ကွၢ်လၢ Russia ကဟဲနုာ်လီၤ ကအိးထီၣ်ကဘီသန့မနုၤသ့ၣ် နသုးက့လွံၢ်သ့ၣ်တဖၣ်မ့ၢ်တဟ့ၣ်တၢ်ပျဲဘၣ် ခိၣ်နၢ်မ့ၢ်တဟ့ၣ်တၢ်ပျဲဘၣ် အိးထီၣ်ကန့ၢ်ဧါ နဟီၣ်ကဝီၤနကစၢ်ဒီး နလဲၤခးတပျုာ်နခးထံၣ်မတၤကဟဲအိးထီၣ်တၢ်မုၢ်ကျိၤဝဲၤကွာ်ကန့ၢ်လီၤ သုဟ့ၣ်တၢ်ပျဲဒီးပှၤဟဲအိးထီၣ်ဝဲနီၤ ခဲန့ၣ်ပယီၤခိၣ်နၢ်လၢ ဒဝဲၢ်သ့ၣ်တဖၣ်န့ၣ် မၤလိဝဲဒၣ် Russia ကျိာ်လဲၤလိၤလံနီၤ အဝဲန့ၣ် အနီၢ်ကီၢ်လီၤ Russia ကဟဲဆီလီၤ ကဘီသန့ဝဲဒၣ်မုၢ်ကျိၤဝဲၤကွာ်တၢ်ဖံးတၢ်မၤလီၤဖးဒိၣ်လီၤနီၤ အဝဲန့ၣ်အဒုန့ၣ် အိၣ်ဂ့ၤလၢသုးက့လွံၢ်ခိၣ်နၢ်သ့ၣ်တဖၣ်စုပူၤလီၤဒီးနီၤ သုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ သုမ့ၢ်မိၣ်သးတြီသုတြီန့ၣ်ဒီးနီၤ သုမ့ၢ်တမိၣ်သးတြီဒုဒီး ခဲကဒီးအိၣ်ဒီးသုကဘၣ်ခးသး Russia တရိးန့ၣ်လီၤနီၤ အိၣ်ဝဲန့ၣ်လီၤ သုမ့ၢ်တတြီဘၣ်မးနီၤ သုမ့ၢ်တြီဒုဒီးဂ့ၤဝဲန့ၣ် ဘၣ်ဆၣ်နာ်ဒ်သိးသုတဲအသိးဒုဒီး မၤဝဲလၢဂ့ၤကတၢၢ်ယါနီၤ မ့ၢ် KTLA တနာ်အီၤသုဘၣ် အဲၣ်ဒိးတဲပှဲၤန့ၣ်လီၤ တၢ်ဘျုးလီၤ.